ယတၢ်ဒ်အိၣ်က့ၤလၢအကတၢၢ်တခါလံနၤ, အဝဲန့ၣ်လၢနီၣ်ဂံၢ် 7 လံမး လီၢ်ခံကတၢၢ်လီၤ. အဆၢဒိၣ် 3 မးနီၤ, ဂ့ၢ်ခီၣ်ထံးတၢ်မၤကျဲ, ဂ့ၢ်ခီၣ်ထံးတၢ်မၤကျဲတဖၣ်, ကညီတၢ်ပၢၢ်ဆၢဂ့ၢ်ခီၣ်ထံးတၢ်မၤကျဲန့ၣ်မ့ၢ်ဒ်လၢလာ်အသိးန့ၣ်လီၤ. အဝဲန့ၣ် တၢ်မၤကျဲနီၤ, ကညီတၢ်ပၢၢ်ဆၢတၢ်မၤကျဲလၢန့ၣ် တၢ, ကညီကလုာ်တဖၣ်ကဒိးန့ၢ်ဘၣ်တၢ်ထဲသိးတုၤသိးဒီးတၢ်စံၣ်ညီၣ်ပၢလီၤသးခွဲးယာ်အဂီၢ်, နီၣ်ဂံၢ် 2, ကသူၣ်ထီၣ် ကီၢ်သူလ့ၤကိးကညီကီၢ် မ့တမ့ၢ် ကညီကီၢ်စဲၣ်လၢအအိၣ်ဒီးဟီၣ်ကဝီၤအလဲၢ်အထီလၢအတီအတြၢ်လၢအအိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ် တၢ်မၤကျဲဒ်နပာ်လီၤတဘၢၣ်ဘၢၣ်ဒ်နမၤကလၢထီၣ်ပှဲၤထီၣ်အဂီၢ် နကဘၣ်ဖးယံာ်ယဲၢ်ဂၤ, တၢ်ပှၤပာ်လီၤဝဲတခါမးန့ၣ် ယထံၣ်ဝဲမၤဝဲပှၤတဃဲၤ နပာ်လီၤ 10 တခါဒီး မၤကလၢထီၣ်ပှဲၤထီၣ်အဂီၢ်ဒီး ကဘၣ်တသီက့သီဂၤ, တၢ်ကသူၣ်ထီၣ်ကီၢ်စဲၣ် ကီၢ်စဲၣ်ပာ်ဖှိၣ် federal ကီၢ်စၢဖှိၣ် democracy အဂ့ၢ်ခီၣ်ထံးအဖီခိၣ် ကညီကီၢ်စဲၣ်အပူၤ တၢ်ကသူၣ်ထီၣ်ကလုာ် democracy ပဒိၣ်တဖုလၢအဖိးမံ ဒီးကညီကမျၢၢ်အတၢ်ဘၣ်သး လၢကညီကီၢ်စဲၣ်ပူၤနီၤ, တမ့ၢ်ကညီထံသဘျ့ကီၢ်သဘျ့ဘၣ် ကနၣ်မ့ၢ်ထံနီၤ. ကညီကီၢ်စဲၣ်, ကညီကီၢ်စဲၣ်ဖိကိးဂၤဝဲန့ၣ် ကီၢ်စဲၣ်ဖိနီၤ, လၢကီၢ်စဲၣ်တဘ့ၣ်န့ၣ် အိၣ်ဒီးကီၢ်စဲၣ်အဝဲအဖိမ့ၢ်နီၤ, ကီၢ်စဲၣ်ထံဖိကီၢ်ဖိမ့ၢ်နီၤ, ကီၢ်စဲၣ်, ပတဲဝဲကီၢ်စဲၣ်ဖိမ့ၢ် ကွဲးဒုးဘၣ်လီၤမ့ၢ်, တမ့ၢ်လၢထံဖိကီၢ်, တမ့ၢ်လၢထံကီၢ်ထံဖိကီၢ်ဖိဘၣ်, ကီၢ်စဲၣ်ဖိကိးဂၤကဒိးန့ၢ်ဝဲထံရူၢ်ကီၢ်သဲး ဂ့ၢ်ဝီမုၢ်ကျိၤဝဲၤကွာ်ဂ့ၢ်ဝီ လံာ်လဲၢ်ဒီးတၢ်ဆဲးတၢ်လၤဂ့ၢ်ဝီ ဝီဘၣ်ထွဲ democracy တၢ်ခွဲးတၢ်ယာ်လၢအလၢပှဲၤန့ၣ်လီၤ. အဝဲပၢတၢ် democracy လၢမၤလၢ democracy န့ၣ် ကဲဝဲတၢ်ပၢတၢ်ပြးသနူတခါမ့ၢ်နီၤ. တၢ်ကဘှီဘၣ်က့ၤဟီၣ်ခိၣ်ကပ့ၤသနူ ဒီးစဲးဖီကဟၣ်စံးပှဲၤလၢတၢ်မၤကဲထီၣ်လိၣ်ထီၣ်လၢအဖိးမံဒီးပှၤထူစံးပှၤမၤဝဲတဖၣ်အတၢ်ဘၣ်ဘျုးန့ၣ်လီၤ. တၢ်မၤဒိၣ်ဒုး တၢ်ကရဲၣ်သဲကတီၤခိၣ်ဃၢၤန့ဆၢၣ်ဒီးတၢ်ကစူးကါမၤဖျါထီၣ်ဝဲ စဲးဖီကဟၣ်တၢ်ဂုၤထီၣ်ပသီထီၣ် ဒီး ဖၠၣ်ကဝီၤမုၢ်ကျိၤဝဲၤကွာ်သနူတဖၣ် အမိၢ်လံၤမိၢ်ပှၢ်န့ၣ်လီၤ. တၢ်ကဃုထံၣ်သ့ၣ်ညါပာ်ကီၤ သုးထီၣ်က့ၤကညီတၢ်ဆဲးတၢ်လၤတဖၣ်ဒီး တၢ်ကဒုးလိၣ်ထီၣ်ဖးထီၣ်တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့ တၢ်ဆဲးတၢ်လၤတဖၣ် လၢအလဲၤထီၣ်လဲၤထီ ချုးထီၣ်ဆၢကတီၢ် နီၣ်ဂံၢ် 9, တၢ်ကသူၣ်ထီၣ်ပာ်လီၤ တၢ်ဒီသဒၢ တၢ်ဒီသဒၢသနူလၢအဂၢၢ်ကျၢၤခၢၣ်သနၢၣ်, တၢ်ကစူးကါထံဂုၤကီၢ်ဂၤ ကျဲသနူသဘျ့ အမုာ်အခုၣ်တဖၣ်န့ၣ်လီၤ. အဝဲန့ၣ် 11 တၢ်ခွဲးတၢ်ယာ်လၢကညီကလုာ်ကြၢးန့ၢ်ဝဲတဖၣ် တၢ်ကဂဲၤလိာ်မၤန့ၢ်အီၤ လၢတၢ်တီတၢ်တြၢ်အကျဲအဂ့ၢ်သ့ၣ်တဖၣ်န့ၣ်လီၤ. အဝဲန့ၣ် ကညီ ဒီကလုာ်စၢဖှိၣ်ကရၢအတၢ်မၤကျဲအခီၣ်ထံးမ့ၢ်နီၤ, အဝဲကတၢၢ်ဖဲလီၤ ယကဖးန့ၢ်သုလၢအခီၣ်ထံးတဝီဒီး အဝဲဖးကဲလီၤဝဲန့ၣ် အဝဲန့ၣ် မ့ၢ်ကွဲးတၢ်ကတိၤလၢလၢၢ်န့ၣ် တၢ်တီၢ်န့ၣ် အိၣ်ဒၣ်တၢ်လၢထံသဘျ့ကီၢ်သဘျ့ဒုးတပၣ်ဘၣ်မ့ၢ်နီၤ, ဒီး နာ်က့အီၤဒုး ဒ်သိးယတဲမီခိၣ်လီၤ, ထံသဘျ့ကီၢ်သဘျ့အီၤဒုးန့ၣ် ပှၤမ့ၢ်အဲၣ်ဒိးထံသဘျ့ကီၢ်သဘျ့အီၤဒုးဒီး ကဘၣ်လဲၤနုာ်လီၤလၢထံ, ကဘၣ်နုာ်လီၤလၢ KNU ကရၢပူၤလီၤဒီး ကဘၣ်ကဲကရၢဖိဒီးမ့ၢ်ထီၣ်တဆီတဆီ ဘျီဒုးန့ၣ် အကဘၣ်ဆီတလဲဝဲဒၣ်မ့ၢ်နီၤ, အဝဲဆီတလဲမ့ၢ်န့ၢ်ဒီးကဲထီၣ်သးသ့မး ဆီတလဲမ့ၢ်တန့ၢ်ဘၣ်ဒီး အဝဲကအိၣ်ဒၣ်ကလီၤ. ခဲခီဒီးတၢ်တီၢ်ဒုးန့ၣ် ကညီကဒိးန့ၢ်ဝဲတၢ်ထဲသိးသုးသိး တၢ်စံၣ်ညီၣ်ပီလီၤခွဲးသး ယဆိကမိၣ်တခါဘၣ်ဃးလၢ human right တၢ်ဂ့ၢ်မး, ဘၣ်ဃးလၢ human right တၢ်ဂ့ၢ်, ဒီးလၢကကဲဝဲတဂ့ၤမး, ဒီးဝံၤလီၤဒီးကတဲဝဲဒၣ်လၢကသူၣ်ထီၣ်ကီၢ်သူလ့ၤလီၤ, ကီၢ်သူလ့ၤန့ၣ် တမ့ၢ်ထံကီၢ်ဘၣ် ကိးဝဲဒၣ်လၢကညီကီၢ်ဒုးန့ၣ် တတဲဝဲခီပညီလီၤတံၢ်လီၤဆဲးဘၣ်, မ့ၢ်န့ၣ်မ့ၢ်ကညီကီၢ်စဲၣ်, မ့တမ့ၢ်ကညီကီၢ်စဲၣ်မးနီၤ. နာ်က့ဒီး ယဆိကမိၣ်ကီၢ်သူလ့ၤန့ၣ် ကညီကီၢ်န့ၣ် ဒုးယဆိကမိၣ်န့ၣ် ဘၣ်သ့ၣ်ကကဲထံကီၢ်သ့က့ၤမး, အဝဲနာ်က့အီၤဒုးဒီး တဲဝဲမ့တမ့ၢ်မးနီၤ. ယဆိကမိၣ်န့ၣ် ယဒွးဘၣ်လံ ယကွဲးဒၣ်ဝဲ ကသူၣ်ထီၣ်ကီၢ်သူလ့ၤ ကိးကညီကီၢ် ကမ့ၢ်လၢခဲခဲလၢပယီၤပာ်လီၤဝဲ Karen State ခဲခဲအံၤန့ၣ် ကညီကီၢ်စဲၣ်ခါအံၤခီ ကဘၣ်မ့ၢ်လၢ ဆိကမိၣ်န့ၣ် ကညီကီၢ်စဲၣ်လၢအအိၣ်ဒီးဟီၣ်ကဝီၤလဲၢ်ထီလၢတီတြၢ် လၢနီၢ်ကစၢ်ထံၣ်န့ၣ်ဒီးလၢ ကဒီး autonomy တၢ်ခွဲးလီၤဝဲသးန့ၣ်မး, အဝဲတဘၣ်ဃးဒီးထံသဘျ့ကီၢ်သဘျ့ဘၣ် မ့ၢ်ကွၢ်ကန့ၣ် ကညီကီၢ်လီၤ. အတတဲဝဲလၢ ကမၤန့ၢ်က့ၤ ကညီကီၢ် ကီၢ်သူလ့ၤ မ့ၢ်ကမၤန့ၢ်က့ၤကီၢ်သူလ့ၤ ကိးကညီကီၢ်ထံသဘျ့ကီၢ်သဘျ့ယၤန့ၣ် တအိၣ်ဘၣ်တခါန့ၣ်. ဒီးအဝဲန့ၣ် အဝဲတဲထီထီၣ်ဒီးဝဲလၢ နီၣ်ဂံၢ် 3 န့ၣ် ကွဲးလီၤဝဲတၢ်ကသူၣ်ထီၣ်ကီၢ်စဲၣ် ကီၢ်စဲၣ်လီၤမး ကီၢ်စဲၣ်ပာ်ဖှိၣ် federal ကီၢ်စၢဖှိၣ်လၢ democracy အဂ့ၢ်ခီၣ်ထံးအဖီခိၣ်မး အဝဲန့ၣ် ကသူၣ်ထီၣ် federal လီၤမး ကမၤပယီၤကီၢ်ကတြၢၤ ဒီး တဲဝဲလၢကညီဖိကိးဂၤဒဲး ကဒိးန့ၢ်ထံရူၢ်ကီၢ်သဲးဂ့ၢ်ဝီမုၢ်ကျိၤဝဲၤကွာ် အဝဲမးနီၤ. အဝဲဒၣ်ဒီး ယဖးဝံၤလံ ယတဖးလၢၤဘၣ်ညီဘၣ် မ့ၢ်ဝဲလၢအဝဲနဖးဝံၤတဝီလံအဃိန့ၣ်ဒီး တၢ်လၢတၢ်ဂ့ၢ်မိၢ်ပှၢ်န့ၣ် အိၣ်ဒီးတၢ်လၢ ကသူၣ်ထီၣ်ဝဲဒၣ် ပမ့ၢ်ကွၢ်လၢတၢ်ပၢၢ်ဆၢလၢအခီၣ်ထံးဒီး ခဲဒုးအလီၢ်အလဲၤတလၢအလဲၤတသီၣ်ဘၣ်မး နဝဲဒီး ပှၤကွၢ်လၢပှၤကမၤဒီး ကွဲးဝဲဝံၤလံဒီး ယဖးတကဲလၢၤဘၣ် ယကဖးက့ၤလၢလီၢ်ခံကတၢၢ်လၢ တဲဝဲဒၣ် တၢ်ကွဲးထီက့ၤလံာ်မဲာ်ဖျၢၣ်လၢဖုၣ်တဖၣ် လၢမုၢ်ကီၢ်လၢအဖီခိၣ်န့ၣ် ကွဲးလံာ်မဲာ်ဖျၢၣ်လၢအထီသ့ၣ်တဖၣ်န့ၣ် ကွဲး အဖုၣ်လၢသ့ၣ်တဖၣ်န့ၣ် ကွဲးဝဲနီၤ မဆပလ ကွဲးလၢပယီၤကျိာ်န့ၣ် ယပယီၤကျိာ်ယဖးမးန့ၣ် ပီဘၣ်ဘၣ်ဒီး ယဖးတကဲဘၣ်န့ၣ်ဝဲ ယဖးဒီးတဘၣ်ယဘၣ် ယတမၤလိဘၣ်ပယီၤကျိာ်ယဘၣ်အဃိန့ၣ်လီၤ. နီၢ်ယကဖးလၢကလီၤဝါကျိာ်ဒီး အိၣ် Nationalist for Democracy State Administration ထီန့ၣ် KN Karen National Association Burma Development အဝဲန့ၣ်တၢ်တဖၣ်ဃီဒီး အကွဲးလံာ်မဲာ်ဖျၢၣ်လၢအဖီခိၣ်န့ၣ် အိၣ်လၢာ်လံမးနီၤ ကွဲးလၢအဖုၣ်သ့ၣ်တဖၣ်ဒီး ဘၣ်ဒီးယဆိကမိၣ်ဝဲညါ Kachin Independence Army, UN, UN Nation အဝဲန့ၣ်တၢ်ကတိၤက့ၤလၢအဖုၣ်လီၤမး ကွဲးဝဲလၢအဖုၣ်လီၤတၢ်တဖၣ်ဒီး ယဆိကမိၣ် တမ့ၢ်လၢကွၢ်ဒီးတၢ်ကွၢ်ကွဲးလၢလီၢ်ခံကတၢၢ်လီၤမးနီၤ PNO မ့ၢ်ဂ့ၤ ALP မးနီၤ အဃိန့ၣ် ဖးန့ၢ်သုကတၢၢ်သ့လီၤမး ခီမီဖးလၢကလီၤဝါကျိာ် NLD န့ၣ် လၢအထီန့ၣ် Nationalist for Democracy, SAC န့ၣ် လၢအထီန့ၣ် State Administration Council, KNA အီၤဒ်န့ၣ် ကိးလၢ Karen National Association, BIA န့ၣ် Burma Independent Army, BDA န့ၣ် Burma Defense Army, NMSP န့ၣ် New Mon State Party, မ့မ့ၢ်လၢ KNDO န့ၣ် Karen National Defense Organization, KIO န့ၣ် Kachin Independence Organization, KIA န့ၣ် Kachin Independent Army, UN န့ၣ် United Nations, UWSA န့ၣ် United Wa State Army, SSPP, SSA dash N န့ၣ် Shan State Progressive Party, DKBA န့ၣ် Democratic Karen Benevolence Army, KNU slash KNLA dash PC န့ၣ် Karen National Union, Karen National Liberation Army, Peace Council, US န့ၣ် United States of America ကမ့ၢ်လၢ USA ဟီမး တၢ်လီၤတဲာ်အံၤတတိၢ်ဖဲ EU န့ၣ် European Union, NCA န့ၣ် National Ceasefire Agreement, GIMC န့ၣ် GICM ဟီ Joint Implementation Coordination Meeting, UPDJC န့ၣ် Union Peace Dialogue Joint Committee မးနီၤ အဝဲန့ၣ် JMC န့ၣ် Joint Monitoring Committee, FBFPD န့ၣ် Framework for Political Dialogue မးနီၤ UPC န့ၣ် Union Peace Dialogue, RCSS န့ၣ် Restoration Council of Shan State မးနီၤ ABSDF န့ၣ် All Burma Student Democratic Front မးနီၤ ယဆိကမိၣ် front မး တၢ်ခါကွဲးလၢ front ခီဒုးတဲတဘၣ်ဘၣ် PNLO Pa'oh National Liberation Organization, ALP န့ၣ် Arakan Liberation Party, CNF န့ၣ် Chin National Front, NSP န့ၣ် NMSP န့ၣ် New Mon Party, State Party, LDU န့ၣ် Lahu Democratic Union, CRPH န့ၣ် Committee Representing Pyidaungsu Hluttaw မးနီၤ NUG န့ၣ် National Unity Government, NUCC န့ၣ် National Unity Consultation Council မးနီၤ အဝဲန့ၣ်တၢ်ကတိၤလၢအဖုၣ်သ့ၣ်တဖၣ်အပာ်ဖဲမးနီၤ နာ်က့ဒုး KNU ဟီဒုးတပာ်ဘၣ်ဖဲ KNU ဟီဒုးန့ၣ် KNU ဟီဒုးလၢထီဒုး Karen National Union မးနီၤ KNLA နာ်က့တပာ်ဘၣ်ဖဲမးနီၤ အဝဲန့ၣ်တပာ်ယဘၣ် KNU KNLA တပာ်ယဘၣ် အဃိန့ၣ်ဒီး ပမ့ၢ်ကွၢ်က့ၤလၢတၢ် ဒီတဘ့ၣ်န့ၣ် ပတဲအိၣ် 10 ကျၢၤပၠီခံ တၢ်ခိၣ်သ့ၣ်မိၢ်ပှၢ်ဒီး ခဲခဲဒုးပာ်ဝဲဒၣ်လၢကဒုးလီၤပှီၢ်ဝဲသုးမီၤစိရိၤ ဝံၤလီၤဒီးသုးမီၤဘၣ်သုးမီၤစိရိၤမ့ၢ်ဝံၤလီၤဒီး ကသူၣ်ထီၣ်ဝဲဒၣ်ကီၢ်ပယီၤကီၢ်စၢဖှိၣ် ဒီးလၢကီၢ်ပယီၤကီၢ်စၢဖှိၣ်ပူၤန့ၣ် ကအိၣ်ဝဲဒီးပှၤကညီ ဝဲဒၣ်အဟီၣ်ကဝီၤတခါလၢကနီၢ်ကစၢ်ပၢလီၤသးလၢ autonomy မ့ၢ်ဂ့ၤ ဒီးမ့မ့ၢ်လၢကီၢ်စဲၣ်မ့ၢ်ဂ့ၤမးနီၤ တဲဝဲဒၣ် အဝဲန့ၣ်မ့ၢ်ဒၣ် KNU အတၢ်တီၢ်တၢ်ကျဲတၢ်မၤကျဲသ့ၣ်တဖၣ်မးနီၤ နာ်က့ဒီးတၢတပတီၢ်ဒုးဒီး တဲဝဲဒၣ်ကဘၣ်ဒုးလီၤပှီၢ်ဝဲဒၣ် သုးမီၤစိရိၤမးနီၤ အဃိန့ၣ်ဒီး ပမ့ၢ်ကွၢ်ကဒါလၢတၢ်ခဲလၢာ်ဖီခိၣ်န့ၣ် မ့ၢ်က့ၤ အဝဲပာ်ဖှိၣ်ကဒါက့ၤဒီး နမ့ၢ်အဲၣ်ဒိးကဲဝဲ KNU ကရၢ တၢ်ကရၢကရိဖိတဂၤဒီး နကဘၣ်တူၢ်လိာ်ဝဲ KNU အသနူသ့ၣ်တဖၣ်, နကဘၣ်အုၣ်ကီၤန့ၢ်ဝဲ KNU တၢ်မၤကျဲသ့ၣ်တဖၣ်ဒီး နကဘၣ်မၤပိာ်ထွဲဝဲဒၣ်မ့ၢ်နီၤ. နမၤပိာ်ထွဲမ့ၢ်တကဲဘၣ်ဒီး နမ့ၢ်တတူၢ်လိာ် KNU အတၢ်ဘျၢသ့ၣ်တဖၣ်ဘၣ်ဒီး နတလိၣ်မၤဘၣ်ဒီး နအိၣ်လၢကၢ်ကျီကၢ်ကျါန့ၣ်, အဝဲန့ၣ် မ်အဝဲ KNU အတၢ် ပတဲဘၣ်လဲၤလၢ KNU တၢ်ဘျၢသဲစးခိၣ်သ့ၣ်တခါယ့ၣ်လီၤမး, KNU တၢ်ဘျၢသဲစးခိၣ်သ့ၣ်တခါယ့ၣ်လီၤ. နခီဒုန့ၣ် လၢ KNU အက့ၢ်အဂီၤဃီဒုန့ၣ် ပဒုပတထံၣ်ဘၣ်, ဘၣ်သ့ၣ်သ့ၣ်အတၢ်ကအိၣ်နၤဂ့ၤတပာ်လီၤဝဲမး, တၢ်လၢတၢ်ခဲလၢာ်န့ၣ် အိၣ်ဒီးက့ၢ်အဂီၤဒၣ်ဝဲမးနီၤ. အက့ၢ်အဂီၤယသးလၢ KNU က့ၢ်အဂီၤဆိကမိၣ်န့ၣ် တၢ်ကရၢကရိက့ၢ်အဂီၤစံးတၢ်န့ၣ် ခီမီန့ၣ် ကရၢခိၣ်န့ၣ် အိၣ်န့ၢ်ပှဲၤနံၣ်လဲၣ်, ဟဲလီၤဝဲဒၣ်ကရၢခိၣ်, ကရၢခိၣ်ဝံၤလီၤဒီးကရၢ ခီမီ ကမံးတံာ်ခိၣ်ကျၢၢ်, ကမံးတံာ်ခိၣ်ကျၢၢ်လီၤ ဟဲဝဲနဲၣ်ရွဲၣ် ခီမီ ကလီၤဝဲကိးလၢ structure အဝဲန့ၣ်အက့ၢ်အဂီၤမးနီၤ, ခီမီကရၢက့ၢ်အဂီၤန့ၣ်ဒီး ပတထံၣ်ဘၣ်မးဖဲန့ၣ် ခီမီယသးလၢ ယတဲညါတဘျီန့ၣ်ဒီး နမ့ၢ်မၤကမၣ်တၢ်ကမၣ်အီၤဒီး ပှၤကနီၣ်ထၢဝဲနၤဃီ မ့ၢ်ပှၤကတီၢ်နပျိၢ်ဃီ တၢ်တပာ်အီၤဒုတအိၣ်ဘၣ်, ဘၣ်သ့ၣ်ကအိၣ်တလံၤလၢအဂၤတဘ့ၣ်မးနီၤ. မ့ၢ်အိၣ်ခီဒုဒီး ယမ့ၢ်ထံၣ်ဒီးယကဖးန့ၢ်သု, ခီမီသုမ့ၢ်ကဲဝဲကရၢဖိဒီး ဒ်သိးလၢသုကသ့ၣ်ညါအဂီၢ်, ခဲကီၢ်သုကဲကရၢဖိ သုတသ့ၣ်ညါတၢ်နီတမံၤဘၣ်ဒီး ပှၤမ့ၢ်တီၢ်သုပျိၢ်ဒီးကွၢ်ကး မးနီၤ. အဝဲဒၣ်အဃိန့ၣ်ဒီး အဝဲန့ၣ်မ့ၢ်ဒၣ်တဟါညါအံၤ KNU အတၢ် ပတဲမးလၢ Congress 18 ဘျီတဘျီ အဝဲအတၢ်ပာ်လီၤကျဲသ့ၣ်တဖၣ်မး တၢ်ပာ်ရဲၣ်ကျဲၤသ့ၣ်တဖၣ် ဒီးအဝဲကတၢၢ်ဖဲအံၤလီၤ. အဝဲန့ၣ်ဒီး လၢမ့ၢ်ကွၢ်လၢ KNU အတၢ်ပာ်လီၤကျဲပူၤဒု အကဘှီဝဲဒၣ် အကမၤသံဝဲဒၣ် ပယီၤ 2008 တၢ်ဘျၢသဲစးခိၣ်သ့ၣ်ဝံၤလီၤ ကသူၣ်ထီၣ်ဝဲလၢသီ, ဒီးပှၤတနီၤနီၤဒုဖးလီၤဝဲဒု အတတူၢ်လိာ်ဝဲဘၣ်ကအိၣ်လီၤဒၣ်ဝဲ, တနီၤနီၤဒုဒီး အဝဲကဆီတလဲဝဲဒၣ် KNU အတၢ်မၤကျဲတၢ်ပာ်လီၤသ့ၣ်တဖၣ်အံၤ, မၤတဘၣ်ဘၣ် ဆီတလဲဂၤဆီဂၤဆီ, KNU အီၤဒုကဆီတလဲပယီၤ 2008 တၢ်ဘျၢ, ပှၤတနီၤနီၤဒုကဆီတလဲ KNU အတၢ်ဘျၢတၢ်မၤကျဲ, မၤတဘၣ်ဘၣ် ဆီတလဲဂၤဆီဂၤဆီ, ဒီးမၤမ့ၢ်န့ၢ်တဂၤဒီးမၤလီၤ မၤတန့ၢ်လီၤကၠူၣ်ဒီးမၤတဘၣ်တန့ၢ်. အဝဲန့ၣ်မ့ၢ်ဒၣ် KNU အတၢ်ပာ်လီၤကျဲသ့ၣ်တဖၣ်မးနီၤ. ယဖးန့ၢ်သုတၢ်ယဖးတၢ်ဒုဒီးကလီၤလုၢ်လီၤတဲာ်ကအိၣ်လီၤ. ယဖးနာ်က့ဒု တမ့ၢ်လၢယကနၢ်ပၢၢ်ခဲလၢာ်က့ဘၣ် တမ့ၢ်ယကွဲးလံာ်ဘၣ်, မ့ၢ်လၢတခါတခါဒီးဘၣ်သ့ၣ်ဟံးဝဲခီပညီတဒ်သိးယ့ၢ်ဘၣ်, ဒီးယတၢ်နၢ်ပၢၢ်န့ၣ် ကမၣ်ကအိၣ်လီၤမးနီၤ. အဃိန့ၣ်ဒီးတမံၤတမံၤဂ့ၤဒီး တၢ်ကတၢၢ်လံမးနီၤ အိၣ်ပှဲၤလီၤ. ခဲလၢာ်ကၠီပျီန့ၣ် ယတဲအိၣ် 16 ကဘျံးလီၤ. 16 ကဘျံးန့ၣ်လၢာ်လံနီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ.